ဒီပုၢ်ဒီဝဲၢ်နံၤလၢအဂ့ၤကိးဂၤဒဲးမ့ၢ်နီၤ, လၢပအိၣ်ခဲခဲဒီးနံၤလၢအဂ့ၤ, ဘၣ်တဲလၢဟါလၢအဂ့ၤလၢမုၢ်ဃ့ၢ်လီၤလံမ့ၢ်နီၤ, တချုးလၢကလဲၤတၢ်ဖံးတၢ်မၤဘၣ်ဒီး ဟဲတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ကစီၣ်တစဲးဖိမ့ၢ်နီၤ. ဒီးတၢ်ကစီၣ်တစဲးဖိဒီး တမ့ၢ်တၢ်ကစီၣ်လၢအရ့ဒိၣ်ဒိၣ်ဒိၣ်ဘၣ်, သနာ်က့ဒီး အဝဲဒၣ်တၢ်ပာ်ဖျါထီၣ်ဝဲတၢ်ဒုးကစီၣ်တခါနီၤ သုးက့ဃု အဝဲအံၤန့ၣ် ဒီပုၢ်ဒီဝဲၢ်တနီၤဒုးသံကွၢ်ဒၣ်နီၤ, သနာ်က့ယကတဲပၠးဒ်တၢ်ကစီၣ်တဲဝဲအသိးနီၤ ကနၣ်မ့ၢ်ထံမ့ၢ်နီၤ. ဒီးတၢ်ကစီၣ်ဒုးန့ၣ် တၢတပတီၢ်ဒုးန့ၣ် မ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် Cobra သုးကျိၤခံ လၢအမ့ၢ် Vino သုးကျိၤ ဒီး အဝဲ KNU KNLA သုးက့ဃု Cobra သုးကျိၤခံ Vino သုးကျိၤ ဒီး KNU KNLA သုးကျိၤ KNU KNLA သုးက့ဃု သုးရ့ၣ် 103 ဒီးအဝဲဒၣ် KTLA ခ့ဘှ့ ခ့ဘှ့ကရူၢ်အပှၤတဖၣ်န့ၣ် ပာ်ဖှိၣ်ထီၣ်ဃုာ်သးနီၤ, အဝဲသ့ၣ်လဲၤတၢၤလီၤဝဲ drone မ့ၣ်ပိၢ် ဒီးအဝဲဒၣ်ဘၣ်ဒိဝဲဒၣ်သုးမီၤစိရိၤ အသုး အဝဲ အသုးရ့ၣ်ခိၣ်တဂၤ တၢ်ဂ့ၢ်တၢ်ကျိၤတခါနီၤ. ဒီးတၢ်ကစီၣ်လၢပိာ်ထွဲထီၣ်ကဒီးသးခံခါအီၤဒ်န့ၣ် ကမ့ၢ်ဝဲဒၣ်တၢ်လၢကဲထီၣ်တ့ၢ်အသးလၢလါ အဝဲဒၣ် အဝဲ ပကတဲမးလၢလါ September 16 သီအနံၤနီၤ, သုးမီၤစိရိၤတၢ်ခးလီၤတၢ်လၢအဝဲဒၣ်သုးက့ဃုတၢ်ပၢဟီၣ်ကဝီၤဒီးကမျၢၢ်တၢ်ဘၣ်ဒိဘၣ်ထံး, ဒီးဖဲ September 17 သီတနံၤန့ၣ် လၢတၢ်ကဲထီၣ်သးလၢ သုးက့တၢတကပၤစ့ၢ်ကီး လၢမီၤစိရိၤတၢ်ခးလီၤတၢ် တၢ်ဂ့ၢ်တၢ်ကျိၤတဆံးတက့ၢ်လၢကမျၢၢ်တၢ်အိၣ်သးတကပၤန့ၣ်လီၤ. ပကလဲၤဝဲတၢ်ကစီၣ်လၢတၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်တၢတပတီၢ်အံၤန့ၣ် ဘၣ်တၢ်ကွဲးလီၤလၢမ့ၢ် တၢ်ကစီၣ်တနံၤညါလၢ ပာ်ဖျါဝဲဒၣ်န့ၣ် ကွဲးလီၤဝဲဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤနီၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် လၢအမ့ၢ်ဝဲဒၣ်ရၤမတံအဟီၣ်ကဝီၤန့ၣ် လၢ KNLA သုးက့နီၣ်ဂံၢ်ဃုတၢ်ပၢပူၤအံၤန့ၣ် တၢ်ပၢဟီၣ်ကဝီၤပူၤန့ၣ် အဝဲဒၣ် ရွှေအေးမြိုင် အဝဲဖၠၣ်လူၢ်ဖၠါကိန့ၣ် ရွှေအေးမြိုင် ကီးဒၣ်ဖၠါကိန့ၣ် သုးမီၤစိရိၤအသုးလၢအအိၣ်ဆီလီၤသးဖဲန့ၣ်တဖၣ် ဟဲထီၣ်ဆီလီၤသးဖဲန့ၣ်တဖၣ်မ့ၢ်နီၤ, တၢ်လဲၤကွံာ်လီၤဒီး drone မ့ၣ်ပိၢ် တၢ်ခးဒီးကျိဖးဒိၣ်အဃိ သုးမီၤစိရိၤအသုးခိၣ်ဘိမူပတီၢ်ဘၣ်ဒိဝဲတဂၤန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါ September အသီ 20 2023 မုၢ်ဃ့ၢ်လီၤ 1 နၣ်ရံၣ်တခီအဆၢကတီၢ်ဖဲန့ၣ်န့ၣ် သုးမီၤစိရိၤလၢဟဲထီၣ်အိၣ်ဆီလီၤအသးဖဲ ရွှေမြအေး ရွှေမြအေး ကွဲးနီၤ ရွှေအေးမြိုင် sorry မ့ၢ်နီၤ, ရွှေအေးမြိုင် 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 ဖၠါအတၢ်လီၢ် ဖၠါကိတၢ်လီၢ်တဖၣ်န့ၣ် ဘၣ်တၢ်လဲၤခးလီၤဝဲဒၣ်ဒီး ဘၣ်တၢ်လဲၤခးဝဲဒီး အဝဲ 40 မမ မ့ၢ်နီၤ, 40 မမ ကျိဖးဒိၣ်ကွဲးဒၣ် 40 မမ လီၤမ့ၢ်နီၤ, 40 မမ ကျိဖးဒိၣ် ဒီးတၢၤလီၤဝဲဒၣ် drone မ့ၣ်ပိၢ်ခံဖျၢၣ်အဃိ တဲဝဲဒၣ် သုးမီၤစိရိၤ ခမရ 556 အသုးရ့ၣ်ခိၣ်ဘၣ်ဒိဝဲလီၤ. တၢ်လဲၤကွံာ်လီၤမ့ၣ်ပိၢ်ဒုးဆၢကတီၢ်ခဲအံၤနီၤ တၢ်လဲၤကွံာ်လီၤဝဲဒၣ်န့ၣ် တၢ်တၢၤလီၤဝဲဒၣ်လၢလီၤတံၢ်လီၤဆဲးန့ၣ် တၢ်လဲၤစးထီၣ်ကွံာ်လီၤဝဲဒၣ်လွံၢ်ခံဖျၢၣ်န့ၣ်လီၤ. ဒီးဆၢကတီၢ်ခဲအံၤနီၤ စးထီၣ်ဝဲဒၣ်လၢကၠီၤခဲးတုၤဝဲဒၣ်လၢ အဝဲဒၣ် အဝီလ့ ဘၣ်စၢၤတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် အိၣ်ဒီးတၢ်ကွၢ်စူၣ်ကွၢ်လ့ဝဲတၢ်ကတီၤဘၣ်သး ခီဖျိလၢမီၤစိရိၤသုးသ့ၣ်တဖၣ်န့ၣ် ဟးဂီၤလိာ်သးဖဲဟီၣ်ကဝီၤသ့ၣ်တဖၣ် ကီၢ်စၢဝးဝးန့ၣ်လီၤ. ဒီးတၢ်လဲၤတၢၤလီၤမ့ၣ်ပိၢ်လၢတၢ်စးထီၣ်ဝဲဒၣ်တၢ်ခးကျိဖးဒိၣ် ဒီးဒုးယၤရဲၣ်ကျဲၤတဘျီညါအံၤန့ၣ် ပှၤလၢကရၢကရိသးပာ်ဖှိၣ်သးန့ၣ်မ့ၢ်ဝဲဒၣ် KNU KNLA Cobra သုးကျိၤခံ Vino သုးကျိၤ ဒီးအဝဲ KNLA သုးရ့ၣ် အဝဲ 103 ဒီး KTLA ကိးဒၣ်ခ့ဘှ့နီၤ ခ့ဘှ့အပှၤတဖၣ် ပာ်ဖှိၣ်ဃုာ်အသးန့ၣ်လီၤ. အဝဲတၢ်ဂ့ၢ်တၢ်ကျိၤန့ၣ်ကတၢၢ်ဖဲဖဲန့ၣ်လီၤမ့ၢ်နီၤ. ဒီးဆၢကတီၢ်ခဲအံၤ မ့မ့ၢ်လၢအဝဲဒၣ်မီၤစိရိၤတပၤတၢ်က့ၤခးဆၢတၢ်ကျိဖးဒိၣ်အိၣ်စ့ၢ်ကီးသနာ်က့ မ့မ့ၢ်လၢပှၤပၢၢ်ဆၢတၢ်ကရူၢ် အဝဲသုးပာ်ဖှိၣ်တကပၤအံၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်နီၤ. အဝဲန့ၣ်မ့ၢ်ဝဲဒၣ် အဝဲဒၣ် Vino သုးကျိၤပှၤဘၣ်မူဘၣ်ဒါတဂၤပာ်ဖျါထီၣ်ဝဲဒၣ်န့ၣ်လီၤ. ဒီးပကလဲၤကဒီးလၢတၢ်ကစီၣ်လၢအဝဲတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်လၢပိာ်ထွဲထီၣ်ကဒီးအသးအီၤဒ်န့ၣ် မ့ၢ်ဝဲဒၣ်သုးက့ဃုတၢ်ပၢဟီၣ်ကဝီၤစ့ၢ်ကီးလီၤ. အဝဲန့ၣ်လၢကမျၢၢ်တပၤအတၢ်အိၣ်သးတကပၤမ့ၢ်နီၤ. KNU နီၤ ဒူပျၢ်ယၤကီၢ်ရ့ၣ်နီၤ တြုၢ်တုကီၢ်ဆၣ် မ့ၢ်လၢတီကၠၤအ့သဝီ KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤန့ၣ် သုးမီၤစိရိၤလၢအဟဲနုာ်လီၤအိၣ်ဆီလီၤသးလၢသဝီပူၤ ကၠိကရၢၢ်ပူၤလၢအမ့ၢ်ဝဲဒၣ် တၢ်မၤလွံၢ်လွံၢ် အစုဒုၣ်စုတီၤဖီလာ် ခမရ 546 230 ဒီး ခလရ 208 အသုးရ့ၣ်တဖၣ်အံၤန့ၣ် ဖဲလါ September 16 သီ 2023 နံၣ် ခးဝဲဒၣ်ကျိဖးဒိၣ် 60 မမ ဖဲ 6 နၣ်ရံၣ်မံးနံး 30 ဟါလီၤခီအဆၢကတီၢ် အဃိခးဝဲဒၣ်ကျိဖးဒိၣ်န့ၣ် လီၤတဲာ်ဝဲဒၣ်လၢ အဝဲနီၣ်တလးသဝီအဃိ ဘၣ်ဒိဝဲဒၣ်သဝီဖိ ဒ်အမ့ၢ်ဝဲဒၣ် အူမံဘိအဖိခွါမ့ၢ်နီၤ လၢအမံၤမ့ၢ်ဝဲဒၣ် မောင်သန်း န့ၣ် 15 နံၣ် ဘၣ်ဒိဝဲဒၣ်အမဲာ်တူၢ်ခိၣ်ဒီးခိၣ်သၣ်ဃံန့ၣ်လီၤ. အဝဲန့ၣ်တၢ်ကဲထီၣ်သးလၢသုးက့ဃုစ့ၢ်ကီးလီၤ. ဒီးပိာ်ထွဲထီၣ်ကဒီးအသးစ့ၢ်ကီး လၢကီးတရံးကီၢ်ဆၣ်ဒီးတြုၢ်တုကီၢ်ဆၣ်အဘၢၣ်စၢၤန့ၣ် လၢတြုၢ်တုအဝ့ၢ်တကပၤ သုးမီၤစိရိၤလၢအအိၣ်ဆီလီၤအသး လၢတြုၢ်တုတကပၤ ဒ်အမ့ၢ်ဝဲဒၣ် သုးမီၤစိရိၤ စကခ 13 အဒုးယၤခိၣ် သီစၤနံၤ မံၤလၢသီစၤနံၤ တီခိၣ်ရိၣ်မဲဝဲဒၣ်စုဒုၣ်စုတီၤအဖီလာ် လၢအမ့ၢ်ဝဲဒၣ် ခလရ 561 အသုးရ့ၣ်တဖၣ်န့ၣ် ခးဝဲဒၣ် 60 မမ ဖဲလါစဲးပထ့ဘၢၣ် 16 သီ 2023 နံၣ် ကဘၣ်ဝဲဒၣ်ဖဲမုၢ်နၤယူၤဒီးတစဲး 9 နၣ်ရံၣ် 14 မံးနံး အဆၢကတီၢ်န့ၣ် ကျိဖးဒိၣ်လီၤတဲာ်ဝဲဒၣ်လၢ ကီးတရံး ဒီးတြူၢ်တုၤ အဘၢၣ်စၢၤလၢအမ့ၢ်ဝဲတြူၢ်တုၤဝ့ၢ်တပၤတူာ်အကပၤခိၣ်ထီၣ်ဝဲန့ၣ် ဘၣ်ဒိဝဲဒၣ်သဝီဖိပိာ်မုၣ်တဂၤ အိၣ်ဝဲဒၣ် 15 နံၣ်လၢအမံၤဝဲဒၣ်မၢ်ပုၢ်ပုၢ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ကဲထီၣ်သးလၢ သုးက့ 6 တကပၤမး ဒီပုၢ်ဒီဝဲၢ်မးနီၤ. ဒီးပကလဲၤကဒီးလၢတၢ်ကစီၣ်လီၢ်ခံကတၢၢ်တခါ ဒီပုၢ်ဒီဝဲၢ်မးနီၤ. တၢ်ကစီၣ်လၢလီၢ်ခံကတၢၢ်တခါဒ်န့ၣ် မ့ၢ်ဝဲဒၣ်ဖဲလါစဲးပထ့ဘၢၣ် 17 သီ 2023 နံၣ် အဝဲဒၣ်န့ၣ်မ့ၢ်ဝဲဒၣ် အဝဲဟါလီၤခီနၣ်ရံၣ် 10 အဆၢကတီၢ် ဂီၤခီနၣ်ရံၣ် 10 အဆၢကတီၢ်န့ၣ် ဒီး KNU ဒူသထူၣ်ကီၢ်ရ့ၣ်မးနီၤ လၢသုးက့ 1 ဝဲန့ၣ် ကဲထိၣ်ကီၢ်ဆၣ်မးနီၤ လၢဝ့ၢ်ကလီၤသဝီအပူၤန့ၣ် သုးမီၤစိရိၤ လၢဟဲအိၣ်ဆီလီၤသးဖဲန့ၣ်တဖၣ်လၢအမ့ၢ်ဝဲဒၣ် သုးမီၤစိရိၤ ကျိဖးဒိၣ်ဝဲၤကျိၤ 602 အသုးရ့ၣ် အတၢ်ဆီလီၤတၢ်သမံသမိးဒီးအဂ့ၢ်န့ၣ် အိၣ်ဖဲန့ၣ် အဝဲသ့ၣ်အိၣ်ဖဲဂ့ၢ်န့ၣ် ခးလီၤကဒါဝဲကျိဖးဒိၣ်ဆူနီၤ အဝဲ ဝ့ၢ်ကလီၤသဝီကရူၢ်သဝီတဖၣ်အပူၤအဃိနီၤ ခီပညီန့ၣ်လၢဝ့ၢ်ကလီၤတၢ်ပၢဟီၣ်ကဝီၤကပိာ်ကပၤသဝီပူၤဖဲန့ၣ်ဒီး အဝဲသ့ၣ်က့ၤခးလီၤကဒါကျိဖးဒိၣ်အဃိနီၤ ကျိဖးဒိၣ်လီၤတဲာ်ဝဲဒၣ်လၢသဝီ ကပိာ်ကပၤခဲလၢာ်ခဲဆ့န့ၣ် သၢထံၣ် သနာ်က့ကျိဖးဒိၣ်လၢလီၤတဲာ်ဝဲလိၤလိၤလၢသဝီပူၤန့ၣ် ခံဖျၢၣ်န့ၣ်ပိၢ်ဖးဝဲဒၣ်လိၤလိၤအဃိ ဘၣ်ဒိဟးဂီၤဝဲဒၣ်သဝီဖိလၢအမ့ၢ်ဒၣ်မၢ်စိစိအဟံၣ်အကရၢၢ်န့ၣ်နီၤ အဝဲဒၣ်ဖဲ စီနၣ်ကၠံသဝီဖိတဂၤစံးဝဲလီၤ. မ့မ့ၢ်ကျိဖးဒိၣ်လၢအဂၤတဖျၢၣ်န့ၣ် တပိၢ်ဘၣ်တဲဝဲ လီၤတဲာ်ပိၢ်ဝဲဒၣ်ခံဖျၢၣ်န့ၣ်လီၤ. ဘၣ်ဆၣ်သနာ်က့တၢ်ထံၣ်န့ၢ်က့ၤအက့အခီမးနီၤ. ဆၢကတီၢ်ခဲအံၤနီၤ သုးမီၤစိရိၤလၢအအိၣ်ဆီလီၤအသးလၢ KNU ဒူသထူၣ်ကီၢ်ရ့ၣ် သုးက့ 1 လၢမ့ၢ်ကဲထိၣ်ကီၢ်ဆၣ် ဒီးမ့ၢ်ဝဲတၢ်မၤလ့လ့နီၤ အပှၤသ့ၣ်တဖၣ်စုဒုၣ်စုတီၤဖီလာ် ဒ်အမ့ၢ်ဝဲဒၣ်အကျိဖးဒိၣ်ဝဲၤကျိၤ 310, 310, 602 ကျိဖးဒိၣ်အပှဲၤကျိၤသ့ၣ်တဖၣ်န့ၣ် တၢ်ခးလီၤတၢ်ဂီၢ်မုၢ်ဂီၢ်ပၤလၢ မီၤစိရိၤ ဒူသဝီလၢအမ့ၢ်ဝဲဒၣ် အဝဲဒၣ်မီၤစိရိၤဝဲလၢ ကမျၢၢ်ထံဖိကီၢ်ဖိဒူသဝီဖိသ့ၣ်တဖၣ် အတၢ်အိၣ်တၢ်ဆိးအလီၢ်အကျဲထီဘိတဘိယူၢ်ဃီန့ၣ်လီၤ. တၢ်ကစီၣ်ဒုးတနံၤညါဒုးမ့ၢ်ဒၣ်ထဲလီၤ. ဒီပုၢ်ဒီဝဲၢ်လၢခဲမဟါခဲမနၤဟဲက့ၤမ့ၢ်တုၤဒီးကပာ်ဖျါန့ၢ်က့ၤ ဒီပုၢ်ဒီဝဲၢ်တၢ်ကစီၣ်လၢခံတပတီၢ် တၢ်ကစီၣ်တၢတပတီၢ်ဒ်ယပာ်ဖျါတ့ၢ်အသိးလီၤ. တၢတပတီၢ်ဒုးကမ့ၢ်ဝဲဒၣ်ဘၣ်ဃးဝဲဒၣ်လၢ အဝဲဒၣ်သုးက့ 6 ဟီၣ်ကဝီၤပူၤ KNLA အဝဲ Cobra သုးကျိၤ, Cobra သုးကျိၤ 1, Cobra သုးကျိၤ 2 လၢအမ့ၢ်ဝဲဒၣ် ဗံနိၣ်သုးကျိၤ, ဗံနိၣ်သုးကျိၤလၢ က့ၤပာ်ဖှိၣ်သးဒီး Cobra အဝဲဒၣ် ဒီး Cobra သုးကျိၤအံၤ, ဒီးအဝဲ KNLA သုးရ့ၣ် 103 ဒီး KTLA ခ့ပှ့ၤနီၤ ကီးဒၣ်ခ့ပှ့ၤအပှၤသ့ၣ်တဖၣ်န့ၣ်နီၤ ပာ်ဖှိၣ်ထီၣ်သးဒီး အသ့ၣ်တၢ်လဲၤတၢၤလီၤဝဲဒၣ် drone မ့ၣ်ပိၢ်တဘျီဝဲ ဘၣ်ဒိဝဲဒၣ်သုးမီၤစိရိၤသုးခိၣ်တဂၤ, ဒီးတၢ်ကစီၣ်ပိာ်ထွဲထီၣ်သးလၢကမျၢၢ်တၢ်အိၣ်သးလၢသုးက့ 6 အပူၤ ဒီးသုးက့ 1 အပူၤသ့ၣ်တဖၣ်န့ၣ်လီၤ. တၢ်ဆၢကတီၢ်လၢတၢ်ကစီၣ်အဂုၤအဂၤ မ့ၢ်အိၣ်လီၤတိၢ်လီၤဆီတမံၤမံၤအီၤဒ်န့ၣ် ကစဲးပာ်ဖျါထီၣ်န့ၢ်က့ၤ ဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဒီးခဲခဲဒုးကမ့ၢ်ဒၣ်မုၢ်ဃ့ၢ်လီၤ လၢယအိၣ်အံၤဒီး အဝဲဒၣ်ပှၤတနီၤလဲၤတၢ်ဖံးတၢ်မၤလံ ယဲစ့ၢ်ကီးတကၠိၢ်ဖိယကလဲၤတၢ်မၤအံၤလီၤ. ဒီးဘၣ်တဘၣ်ကဟဲက့ၤလၢဟါလီၤခီတစဲးမးနီၤ. ယတၢ်မၤခါအံၤ အမၢ်တအိၣ်ဘၣ် ဘၣ်လီၤအိၣ်လၢဂီၤခီ ဘၣ်လီၤအိၣ်လၢဟါခီနီၤ အဝဲဒိးသန့ၤအသးလၢ ယကစၢ် plan schedule လီၤမးနီၤ. ဒ်လဲၣ်ဒ်လဲၣ်ဂ့ၤဒီး အဝဲဒၣ် တၢ်ဂ့ၢ်တၢ်ကျိၤမ့ၢ်လီၤတိၢ်လီၤဆီ မ့ၢ်အိၣ်ဒံးတမံၤမံၤ လၢပပှၤကလုာ်ကညီဖိအကျါ လၢတၢ်ဂ့ၢ်တၢ်ကျိၤတၢ်ကစီၣ်အဂၤမ့ၢ်အိၣ်ဒံးတမံၤမံၤအီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ခဲမဟါန့ၣ်လီၤ. ထံၣ်လိာ်ကဒီးသး လၢခံတပတီၢ်ကဒီးနီၤ. အဝဲဒၣ်ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မးနီၤ အိၣ်ဆူၣ်အိၣ်ချ့ မ်သုတၢ်ထံၣ်တၢ်တီကစၢ်မ့ၢ်ဂ့ၤ သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤဒီးသုထီဘိန့ၣ်နီၤ မ့ၢ်ယတၢ်ဆၢဂ့ၤသု ဒိၣ်ဒိၣ်အါစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မၤန့ၢ်အီၣ်ကဲပူဒုၣ်ပူဒါ